အိၣ်ဆူၣ်အိၣ်ချ့ကိးဂၤဒဲးဧါ. တနံၤညါအံၤန့ၣ် လါမ့ၤအသီ 32, 2021 နီၤ, မ့ၢ်ဝဲဒၣ် Sunday မုၢ်ဒဲး ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူအံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးအခဲအံၤန့ၣ်နီၤ တဟါညါအံၤတၢ်ကစီၣ်လၢအရ့ဒိၣ်ဝဲဒၣ်တခါခံခါ, ဒီးအဆိကတၢၢ်န့ၣ်နီၤ ယအဲၣ်ဒိးဒုးသ့ၣ်ညါဘၣ်ဃးဝဲဒၣ်လၢ မဟါကတနံၤန့ၣ်နီၤ ယတဲပျးသုဘၣ်ဃးဝဲဒၣ်လၢဖိသၣ်ဒီပုၢ်ဝဲၢ်ခံဂၤ လၢအဝဲန့ၣ်အမိၢ်လီၤထွံသံနီၤ, ဒီးအပၢ်ဒၣ်ဝဲန့ၣ်နီၤ မ့ၢ်ဝဲဒၣ်အဝဲန့ၣ် ပှၤပၢၢ်ဆၢတၢ်နီၤ, ပှၤဆိတၢ်စုကဝဲၤဒီးခဲအံၤန့ၣ်နီၤ တၢ်ကွၢ်ထွဲအဝဲသ့ၣ်တအိၣ်ဘၣ်အဃိန့ၣ်နီၤ လီၤဂာ်လၢပိာ်မုၣ်ကရၢဒီးကကွၢ်ထွဲက့ၤအဝဲသ့ၣ်, ဒီးအဝဲအံၤဖိသၣ်ခံဂၤအဂ့ၢ်န့ၣ်နီၤ ယဒိးန့ၢ်ဘၣ်အါထီၣ်ဝဲဒၣ်တစဲးဖိတနံၤညါအံၤနီၤ, ဒီးဖိသၣ်ခံဂၤအံၤန့ၣ် အဝဲမ့ၢ်ဒၣ် ပှၤလၢသုးက့ယဲၢ်လီၤမ့ၢ်နီၤ, ပှၤလၢသုးက့ယဲၢ်လီၤ, ဒီး မုၢ်ကအပူၤကွံာ်မုၢ်ကလီၤန့ၣ်နီၤ ယကတိၤသကိးတၢ်ဒီး သုးခိၣ်ဖိရီနီၤ လၢအမ့ၢ်ဝဲဒၣ်သုးက့ခံပှၤဘၣ်မူဘၣ်ဒါနီၤ, ဘၣ်ဆၣ်ဒီးအဝဲအိၣ်ဝဲဒၣ်လၢဃိာ်က့ၤဖဲန့ၣ်ဒီးအဝဲန့ၣ် သရၣ်မုၣ်ဖီအဲၣ်ဝါနီၤ လၢအဝဲန့ၣ် New York ဒီး ကတိၤသကိးတၢ်မုၢ်ကနီၤ, ဒီးအတဲပျးဒၣ်လၢ ဖိသၣ်ခံဂၤအံၤန့ၣ်နီၤ အမိၢ်ဒၣ်ဝဲန့ၣ်နီၤ ဃ့ၢ်မှံဟးဖျိးဝဲဒၣ်မ့ၢ်နီၤ, ခီဖျိဝဲဒၣ်လၢ ပယီၤသုးဒၣ်ဝဲဟဲခးလီၤဝဲဒၣ်တၢ်လၢကဘီယူၤနီၤ, အဝဲသ့ၣ်သုးလီၢ်သုးကျဲဒီး ဟဲအိၣ်ဝဲဒၣ်လၢဃိာ်နံၤခိၣ်ဒ်န့ၣ်နီၤ, ဒီးမ့မ့ၢ်အပၢ်တခီန့ၣ် ကဲဒၣ်ပှၤပၢၢ်ဆၢတၢ်ဖိမ့ၢ်နီၤ, အဝဲန့ၣ် သုးသိၣ်ဒူမ့ၢ်နီၤ, ကဲဒၣ်သိၣ်ဒူနီၤ, ဒီးတဲဝဲဒၣ်လၢတၢ်တနံၤန့ၣ် အမိၢ်ဒၣ်ဝဲဒီးအဝဲန့ၣ် အဝဲၢ်ဒၣ်ဝဲန့ၣ်နီၤ ဖိသၣ်လီၤမ့ၢ်နီၤ, အဝဲနာ်က့ လဲၤလီၤလုၢ်ထံဟီၣ်ဧါနီၤ, ဘျီဒ်န့ၣ် လီၤမၢ်ခံဂၤလၢာ်နီၤ, လီၤမၢ်ခံဂၤလၢာ်အဃိန့ၣ် ပှၤတယာ်လၢနီၤ မ့ၢ်အလီၤထွံကွံာ်နီၤ, ဒီးတဲဒၣ်ဖိသၣ်ခံဂၤန့ၣ် အတၢ်အိၣ်တ့ၢ်လၢမဲမုၢ်ခိၣ်ဒီးအဟီၣ်မ့ၢ်နီၤ, ဆ့ၣ်နီၤဟီၣ်ဒီးအိၣ်တ့ၢ်လၢမဲမုၢ်ခိၣ်ဒီးအပုၢ်တဂၤန့ၣ်နီၤ တဲကအိၣ်ဒၣ် 2 နံၣ်ဘျဲၣ်ဖိလီၤနီၤ, ဒီးအဝဲၢ်တဂၤန့ၣ် ဆိကမိၣ်ကမ့ၢ်ဒၣ်န့ၣ် ပှၤ 3 နံၣ် 4 နံၣ်အဘၢၣ်စၢၤထဲန့ၣ်လီၤနီၤ, ဒီးအဝဲအမိၢ်ဒီးအဝဲၢ်ဒၣ်ဝဲတဟဲက့ၤထီၣ်လၢၤဘၣ်အဃိန့ၣ်နီၤ, အဝဲသ့ၣ်ခံဂၤန့ၣ် ဆ့ၣ်နီၤဟီၣ်ဝဲဒၣ်လၢမဲမုၢ်ခိၣ်န့ၣ်နီၤ, ဘျီဒ်န့ၣ် ပှၤလဲၤထံၣ်ဒီးပှၤသံကွၢ်အီၤမ့ၢ်နီၤ, ပှၤသံကွၢ်အမိၢ်နီၤ လဲၤဖဲလဲၣ်ဒ်န့ၣ်ဒ်ဘၣ်ဒီး အဝဲသ့ၣ်အီၤဒ်န့ၣ် တဲဒၣ်တဘၣ်ဘၣ်နီၤ, အဃိန့ၣ် နဲၣ်ပျးဝဲဒၣ်လၢထံကျိပူၤန့ၣ်နီၤ, လၢဃိၣ်လိာ်ကျိမ့ၢ်နီၤ, နဲၣ်ပျးဝဲဒၣ်ထံကျိ, အဃိသတးန့ၣ် ပှၤခးတယာ်လၢနီၤ မ့ၢ် အဝဲန့ၣ် အဝဲၢ်ဟီဒၣ်ဝဲ ဘၣ်သ့ၣ်သ့ၣ်ကလီၤထွံဒီးအမိၢ်ကလူၤဖီၣ်ဝဲဧါနီၤ, ဒီးကလီၤကွံာ်ခံဂၤလၢာ်ဒ်န့ၣ် အဃိန့ၣ်လီၤသးကညီၤဒိၣ်မးနီၤ, ဒီးယကတိၤသကိးတၢ်မုၢ်ကလၢအဝဲန့ၣ် သုးခိၣ်ဖိရီဒၣ်ဝဲနီၤ, အဝဲတဲဒၣ်လၢတၢ်ဆဲးကျၢအိၣ်လၢအဝဲန့ၣ် ပှၤလၢမ့ၢ်ဟ့ၣ်ဝဲဒၣ်တိၢ်မၤဘူၣ်မၤတီၤန့ၣ် အဝဲနီၢ်ကစၢ်ဒၣ်ဝဲဟ့ၣ်လီၤဝဲဒၣ်လၢနီၤ ဖိသၣ်ခံဂၤအံၤ အပၢ်မ့ၢ်ဂ့ၤ ဒီးပှၤလၢအကကွၢ်ထွဲအီၤမ့ၢ်ဂ့ၤအစုပူၤသ့နီၤ, အဃိန့ၣ်နီၤ ယဒိးန့ၢ်ဘၣ်ဒၣ်တိၢ်မၤဘူၣ်လံလၢဖိသၣ်ခံဂၤအံၤနီၤ, လၢအမိၢ်လီၤထွံသံဒီးအဝဲၢ်လီၤထွံသံနီၤ, ဒီးအဝဲအပၢ်န့ၣ်မ့ၢ်ဒၣ်သိၣ်ဒူနီၤ, ဒိးန့ၢ်ဘၣ်ဒၣ်တိၢ်မၤဘူၣ်အဝဲအံၤန့ၣ် ဟဲဝဲဒၣ်လၢ စူးပလိာ်ကညီဘျၢထံတၢ်အိၣ်ဖှိၣ်လၢမၤစၢၤဖဲအံၤနီၤ, ဒီးတိၢ်မၤဘူၣ်ဝဲအံၤန့ၣ် မ့ၢ်ဒၣ် 829 dollar မ့ၢ်နီၤ, 829 dollar, ဒီးအဝဲန့ၣ်မ့ၢ်ဝဲဒၣ်တၢ်အီၣ်ဘူၣ်အတိၢ်မၤဘူၣ်, တၢ်အီၣ်ဘူၣ်အတိၢ်မၤဘူၣ်စ့ၢ်န့ၣ် ပှၤမ့ၢ်အီၣ်ဘူၣ်တဘျီဘျီလၢ်န့ၣ် ပှၤထၢတိၢ်မၤဘူၣ်နီၤ, အဃိန့ၣ်တဲဒၣ်လၢတၢ်မၤစၢၤဒၣ်မုၣ်ကမဲဖိဃဲအဂီၢ်အဃိန့ၣ်နီၤ အဝဲသ့ၣ်ဟ့ၣ်လီၤဝဲ, အဃိန့ၣ်နီၤ ယကဟ့ၣ်လီၤဝဲဒၣ်တိၢ်မၤဘူၣ်ဝဲအံၤနီၤ လၢ သုးခိၣ်ဖိရီဒၣ်ဝဲအစုပူၤ ဒီးအဝဲ ကဟ့ၣ်လီၤဝဲဒၣ်လၢ ဖိသၣ်ခံဂၤနီၤ, ဒီးအပၢ်မ့ၢ်ဂ့ၤ ဒီးပှၤလၢကကွၢ်ထွဲအီၤမ့ၢ်ဂ့ၤအစုပူၤနီၤ, ဘၣ်မနုၤဃိလၢအပၢ်အီၤဒ်န့ၣ်နီၤ ဘၣ်လဲၤလၢတၢ်ဒုးပျီမ့ၢ်နီၤ, ဘၣ်အိၣ်အဝဲန့ၣ်ကဲဝဲဒၣ်သိၣ်ဒူအဃိသတးန့ၣ်နီၤ, အဃိန့ၣ်မ့ၢ်ဝဲဒၣ်တၢ်သးခုတခါလၢပဒိးန့ၢ်ဘၣ်ဒၣ်တၢ်ကစီၣ်ဝဲန့ၣ်နီၤ, လၢတိၢ်မၤဘူၣ်မၤတီၤဒိးန့ၢ်ဘၣ်, ဒီး အိၣ်ဒံးဝဲဒၣ်လၢ သုးခိၣ်တဂၤန့ၣ် အဝဲကွၢ်ထွဲဝဲဒၣ်ဖိသၣ်ခံဂၤစ့ၢ်နီၤ, အဝဲတဂၤန့ၣ် ကွၢ်ထွဲစးထီၣ်လၢအအိၣ်ဝဲဒၣ် 2 နွံဧါနီၤ, 2 နွံဧါမ့ၢ် 2 လါနီၤ, ခဲအံၤန့ၣ် ဖိသၣ်တဂၤန့ၣ် အိၣ်ဝဲဒၣ် 2 နံၣ်ထဲန့ၣ်လံနီၤ, ဒီးအဝဲတဂၤန့ၣ် ကွၢ်ထွဲဝဲဒၣ်စးထီၣ်လၢအအိၣ် 6 နံၣ် အခဲအံၤန့ၣ် အိၣ် 17 နံၣ်, အဃိန့ၣ် ပှၤလၢအဝဲန့ၣ် သူၣ်အိၣ်သးအိၣ်ဒီး မ့ၢ်အဲၣ်ဒိးဟ့ၣ်ဝဲဒၣ်တိၢ်မၤဘူၣ်ဒီးနီၤ ယတဲအီၤမ့ၢ်နီၤ, ယမ့ၢ်ဒိးန့ၢ်ဘၣ်တိၢ်မၤဘူၣ်လၢအဂၤလၢပှၤလၢအအဲၣ်ဒိးဟ့ၣ်ဝဲဒၣ်လၢတၢ်မၤစၢၤဝဲဒၣ် ဒ်သိးပှၤမုၣ်ကမဲဖိဃဲဒ်န့ၣ်အီၤဒ်န့ၣ်နီၤ ယကကွၢ်ဟ့ၣ်လီၤလၢအဝဲအစုပူၤနီၤ, အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါနီၤ, ဒီးလၢအပူၤကွံာ်တစှၤသီန့ၣ် ယဒုးသ့ၣ်ညါသုစ့ၢ်ကီးလၢသိၣ်ဒူတဂၤနီၤ, လၢသုးက့ခံတပၤလၢအဝဲမ့ၣ်ပိၢ်ဘၣ်ဒီးဟ့ၣ်လီၤကွံာ်အသးသမူနီၤ, အဖိဒီးအမါအိၣ်တ့ၢ်လွံၢ်ဂၤအဂီၢ်စ့ၢ်ကီးနီၤ, ဒိးန့ၢ်ဘၣ်ဝဲဒၣ်တိၢ်မၤဘူၣ်လၢကဟ့ၣ်လီၤဝဲဒၣ်အဝဲဟံၣ်ဖိဃီဖိန့ၣ်နီၤ, ခံမၢမ့ၢ်နီၤ, လၢမုၢ်ဂၤတဂၤအဝဲဟ့ၣ်မၤဘူၣ်လီၤတၢ်ခဲလၢာ်ခဲဆ့ ခံမၢယဲၢ်ပီၢ်အဃိန့ၣ် အဝဲယဲၢ်ပီၢ်န့ၣ် ကလဲၤလၢသိၣ်ဒူဃၣ်ဃၢၤဒီးအဝဲခံမၢန့ၣ် ကလဲၤဝဲဒၣ်လၢသိၣ်ဒူကီၢ်အဲၣ်ဒီးဟံၣ်ဖိဃီဖိလၢအအိၣ်လီၤတဲာ်မ့ၢ်နီၤ, အဝဲကစၢ်ဒၣ်ဝဲဟ့ၣ်လီၤသး အဝဲန့ၣ်နီၤ မ့ၢ်ဝဲဒၣ်တၢ်ဒုးသ့ၣ်ညါဘၣ်ဃးဝဲဒၣ်လၢနီၤ တိၢ်မၤဘူၣ်မၤတီၤအဂ့ၢ်နီၤ. မ့ၢ်လီၤသးကညီၤဒိၣ်မးနီၤ ဖိသၣ်ခံဂၤန့ၣ်, ဒီးခဲအံၤန့ၣ်နီၤ ယအဲၣ်ဒိးဒုးသ့ၣ်ညါဝဲဒၣ်ဘၣ်ဃးစးထီၣ်ဝဲဒၣ်လၢနီၤ ကီၢ်ပယီၤနီၤ, ကီၢ်ပယီၤတၢ်ပူထီၣ်လီထီၣ်ကဲထီၣ်ဝဲဒၣ်ဝံၤအလီၢ်ခံန့ၣ် UN ပာ်ဖျါထီၣ်ဝဲဒၣ်လၢနီၤ ပှၤလၢဘၣ်ကီဘၣ်ခဲမ့ၢ်နီၤ ဒုက္ခသည်မ့ၢ်နီၤ ပှၤဘၣ်ကီဘၣ်ခဲန့ၣ် ကအိၣ်ဝဲဒၣ်နီၤ တကလီၢ်ဃၣ်ဃၣ်ညါနီၤ, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ဂ့ၢ်တခါန့ၣ်မ့ၢ်နီၤ, အဃိန့ၣ် ပကအိၣ်ခိးဒိကနၣ်ဝဲဒၣ်တၢ်ဂ့ၢ်ဝဲန့ၣ်နီၤ. ဒီး တၢ်ဂ့ၢ်ဝဲန့ၣ် ဘၣ်တၢ် တၢ်ကစီၣ်ဝဲန့ၣ်အီၤဒ်န့ၣ်နီၤ ဘၣ်တၢ်ပာ်ဖျါထီၣ်ဝဲဒၣ်လၢ RFA တၢ်ကစီၣ်သန့မ့ၢ်နီၤ, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ် စးထီၣ်ဝဲဒၣ်လၢနီၤ ကီၢ်ပယီၤနီၤ တၢ်ပူထီၣ်လီထီၣ်ကဲထီၣ်ဝဲဒၣ်ဝံၤအလီၢ်ခံန့ၣ်နီၤ ပှၤထံဖိကီၢ်ဖိကမျၢၢ်ဖိလၢအဘၣ်စူးကွံာ်အဟံၣ်အဃီ ပာ်တ့ၢ်ဟံၣ်အဃီဒီး ဃ့ၢ်မှံဟးဖျိးမ့တမ့ၢ်ဃ့ၢ်ထီၣ်ကွံာ်န့ၣ်နီၤ အိၣ်ဝဲဒၣ်တကလီၢ်ဃၣ်ဃၣ်ညါနီၤ, အဝဲန့ၣ် UN ပာ်ဖျါထီၣ်ဝဲဒၣ်နီၤ, အဝဲန့ၣ် ပှၤလၢအကွဲးဒၣ်တၢ်ကစီၣ် လၢအထၢဒၣ်တၢ်ကစီၣ်လၢ အမံၤမ့ၢ်ဝဲဒၣ် ယဲခီမ့ၢ်မီၢ်လၢ Washington DC ဒီးဝဲပာ်ဖျါထီၣ်ဝဲဒၣ်နီၤ, ဒီးပယီၤသုးမုၢ်ဒီးအဝဲန့ၣ် ကလုာ်ဒူၣ်စိတၢ်စုကဝဲၤသ့ၣ်တဖၣ်အကၢ်နီၤ အဘၢၣ်စၢၤနီၤ တၢ်ဒုးတၢ်ယၤသ့ၣ်တဖၣ်နီၤ ကဲထီၣ်ဝဲဒၣ်အါမးနီၤ, လၢတၢ်န့ၣ်အဃိန့ၣ်နီၤ ပှၤကမျၢၢ်လၢဘၣ်ဃ့ၢ်ထီၣ်ကွံာ် ဒီးဃ့ၢ်မှံဟးဖျိးန့ၣ်နီၤ အိၣ်ဝဲဒၣ်တကလီၢ်ဃၣ်ဃၣ်ညါ, အဝဲအံၤန့ၣ်နီၤ လၢအပူၤကွံာ်နီၤ Thursday ဒၣ်ဝဲ UNHCR ဒၣ်ဝဲန့ၣ်နီၤ ပာ်ဖျါထီၣ်ဝဲဒၣ်နီၤ, ဒီးလၢကီၢ်ပယီၤဝဲအံၤန့ၣ်နီၤ စးထီၣ်ဝဲဒၣ်လၢ 2021 နီၤ နံၣ်ထီၣ်ဝဲဒၣ်အခီၣ်ထံးအပူၤန့ၣ်နီၤ ခီဖျိလၢတၢ်ဒုးတၢ်ယၤနီၤ တၢ်ဘံၣ်တၢ်ဘၢတအိၣ်ဘၣ်အဃိန့ၣ် ပှၤကမျၢၢ်လၢနီၤ အဃ့ၢ်ထီၣ်ကွံာ်န့ၣ်နီၤ အိၣ်ဝဲဒၣ်အါမးနီၤ, ဒီးပှၤလၢအဃ့ၢ်ထီၣ်ကွံာ်သ့ၣ်တဖၣ်အါတက့ၢ်န့ၣ်နီၤ စးထီၣ်ဝဲဒၣ်လၢလါ February 1 သီဝံၤအလီၢ်ခံနီၤ ပယီၤသုးဒၣ်ဝဲနီၤ ပူထီၣ်လီထီၣ်တၢ်ဝံၤအလီၢ်ခံန့ၣ်နီၤ ပှၤဃ့ၢ်ထီၣ်ဝဲဒၣ်အိၣ်ဝဲဒၣ်ဂီၢ်မုၢ်ဂီၢ်ပၤလၢထီၣ်ဘးဝဲဒၣ်လၢအကလီၢ်န့ၣ်လီၤနီၤ, ဒီးလၢတနွံညါအံၤအပူၤန့ၣ်နီၤ လၢကီၢ်ပယီၤနီၤ လၢမုၢ်ထီၣ်တပၤနီၤ မုၢ်ထီၣ်ကလံၤထံးမ့ၢ်နီၤ မုၢ်ထီၣ်ကလံၤထံး ဒ်သိးအမ့ၢ်ဝဲဒၣ် ကရံၣ်နံၣ်ကီၢ်စဲၣ်ဖဲန့ၣ်တပၤန့ၣ်နီၤ Karenni Army နီၤ Karenni People Defense Force လၢအကဲဒၣ် KPDF နီၤ ကရံၣ်နံၣ်ကမျၢၢ်လၢဒီသဒၢတၢ်ကရၢဒၣ်ဝဲနီၤ အဝဲသ့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢနီၤ ပယီၤသုးအဘၢၣ်စၢၤအဃိန့ၣ်နီၤ ခဲခဲအံၤန့ၣ်နီၤ ပှၤကမျၢၢ်လၢဃ့ၢ်မှံဟးဖျိးလၢကရံၣ်နံၣ်ကီၢ်တပၤန့ၣ်နီၤ ကအိၣ်ဝဲဒၣ် 37,000 ဃၣ်ဃၣ်ညါနီၤ အဝဲန့ၣ်မ့ၢ်ဝဲဒၣ်လၢအပူၤကွံာ်တနွံနီၤ ဒီးလၢအပူၤကွံာ်တနွံအပူၤစ့ၢ်ကီးလီၤနီၤ လၢယိၤဒိၣ်ကီၢ်စဲၣ်နီၤ ကလံၤစိးတပၤ ဒီးလၢကလံၤထံးတပၤန့ၣ်နီၤ တၢ်လီၢ်တနီၤနီၤန့ၣ်နီၤ ခီဖျိလၢတၢ်ဒုးတၢ်ယၤလၢ အဝဲန့ၣ်ပယီၤသုးနီၤ ပယီၤသုးဒီးကလုာ်ဒူၣ်စိတၢ်စုကဝဲၤအဘၢၣ်စၢၤနီၤ တၢ်ဒုးတၢ်ယၤကဲထီၣ်ဝဲဒၣ်တကးဒံးဘၣ်နီၤ လၢကလုာ်ဒူၣ်စိတၢ်စုကဝဲၤ ကဒဲကဒဲအဘၢၣ်စၢၤစ့ၢ်ကီး တၢ်ဒုးတၢ်ယၤကဲထီၣ်ဝဲဒၣ်နီၤ အိၣ်ဒ်န့ၣ်အသိးလၢဆ့ကီၢ်စဲၣ်နီၤ လၢမုၢ်ထီၣ်ကလံၤထံးတၢ်လီၢ်ဖဲန့ၣ်စ့ၢ်ကီး ပှၤကမျၢၢ်လၢအကထိသ့ၣ်တဖၣ်လၢဘၣ်ဃ့ၢ်မှံဟးဖျိးဒီးပာ်တ့ၢ်ကွံာ်ဝဲဒၣ်အဟံၣ်အဃီအိၣ်ဝဲဒၣ်န့ၣ်လီၤနီၤ. ဒီးလၢကီၢ်ပယီၤန့ၣ်နီၤ စးထီၣ်ဝဲဒၣ်လၢတနံၤညါအံၤအထီၣ်ဝဲဒၣ်အခီၣ်ထံးလံၤလံၤန့ၣ်နီၤ ပှၤလၢအမၤစၢၤဝဲဒၣ်တၢ်နီၤ ပှၤလၢအမၤစၢၤဝဲဒၣ်တၢ်ဒ်သိး တၢ်ကရူၢ်ကရၢလၢအအိၣ်ဝဲဒၣ်လၢထံဆၢကီၢ်ဆၢမ့ၢ်ဂ့ၤ လၢကီၢ်ပယီၤပူၤမ့ၢ်ဂ့ၤ လၢယိၤကီၢ်မ့ၢ်ဂ့ၤ လၢအမၤစၢၤဝဲဒၣ် ပှၤကမျၢၢ်လၢအဃ့ၢ်မှံဟးဖျိးနီၤ ပှၤဘၣ်ကီဘၣ်ခဲသ့ၣ်တဖၣ်အံၤန့ၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ ခဲခဲအံၤန့ၣ်နီၤ ပှၤကမျၢၢ်လၢအလိၣ်ဘၣ်ဝဲဒၣ်နီၤ တၢ်အီၣ်တၢ်အီမ့ၢ်ဂ့ၤ ကသံၣ်ကသီမ့ၢ်ဂ့ၤ တၢ်မၤစၢၤဒ်န့ၣ်သ့ၣ်တဖၣ်နီၤ humanitarian assistance ကန့ၣ်န့ၣ် ကအိၣ်ဝဲဒၣ်နီၤ တကကွဲၢ်ညါနီၤ လၢတၢ်န့ၣ်အဃိန့ၣ်နီၤ UN ဒၣ်ဝဲနီၤ UN agency ဒၣ်ဝဲနီၤ အဝဲကမၤသကိးတၢ်လၢနီၤ ကမၤသကိးတၢ်ဒီးကလဲၤ ဒ်သိးကမၤစၢၤဝဲဒၣ်တၢ်လီၢ်လၢတၢ်ကီတၢ်ခဲအိၣ်ထီၣ်လၢအလိၣ်ဘၣ်ဝဲဒၣ်တၢ်အီၣ်တၢ်အီဒ်သ့ၣ်တဖၣ်အဂီၢ်န့ၣ်နီၤ ကရူၢ်ကရၢလၢအမၤစၢၤတၢ်ဘၣ်ဃးဝဲဒၣ်လၢနီၤ humanitarian assistance တဖၣ်န့ၣ် ဃ့ထီၣ်ဝဲဒၣ်လၢ UN ဒီးပတံထီၣ်ဝဲဒၣ်လၢ UN န့ၣ်လီၤ. ဒီးလၢလါ February 1 သီနီၤ စးထီၣ်ဝဲဒၣ်လၢ February 1 သီလံၤလံၤ ပယီၤသုးဒၣ်ဝဲနီၤ ဟံးန့ၢ်ဆူၣ်ဝဲတၢ်စိတၢ်ကမီၤဝံၤအလီၢ်ခံနီၤ ကချ့ၣ် ကညီနီၤ ခ့ၣ်နီၤ ကယၤဒီး ယိၤဒိၣ်ကီၢ်စဲၣ်လၢအဝဲန့ၣ်ကလံၤစိးတဖၣ်န့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် အါထီၣ်ဝဲဒၣ်နီၤ ဒီးလၢကီၢ်ပယီၤ မုၢ်ထီၣ်ကလံၤထံးနီၤ ယိၤကီၢ်နီၤ ကီၢ်ဆၢတၢ်လီၢ်သ့ၣ်တဖၣ်န့ၣ်နီၤ ပှၤကမျၢၢ်လၢအဃ့မှံဟးဖျိးန့ၣ် အိၣ်ဝဲဒၣ်နီၤ ခဲလၢာ်ခဲဆ့န့ၣ် 65900 နီၤ လၢယိၤကီၢ်ဆၢနီၤ ယိၤကီၢ်ပယီၤကီၢ်ဆၢနီၤ လၢအဝဲန့ၣ် အဝဲန့ၣ်ကမ့ၢ်ဝဲဒၣ်ဒ်သိးလၢကညီကီၢ်စဲၣ်ဒီးအဝဲန့ၣ် ယ internet ဟးလီၤမးမုၢ်ကမ့ၢ်နီၤ. ဃ့ဝံသးစူၤသု ခဲအံၤန့ၣ် ယကစဲးကဒါက့ၤတၢ်ကစီၣ်နီၤ. တန့ၢ်ဘၣ်လဲၣ်. Okay, သုနၢ်ဟူဧါ. မ့ၢ်နၢ်ဟူန့ၣ် အဝဲန့ၣ် တဲဆၢယၤစဲးမ့ၢ်နီၤ, ဘၣ်မနုၤဃိလဲၣ် အလီၤမၢ်မုၢ်ကၢအဃိန့ၣ်, မ့ၢ်သုနၢ်ဟူဧါ တနၢ်ဟူဧါ ယတယၤတဘၣ်ဘၣ်. Okay နီၤ, ယဆိကမိၣ်သုနၢ်ဟူလံနီၤ. Okay, ဘျီဒ်န့ၣ် လၢလါမ့ၤအပူၤစ့ၢ်ကီးနီၤ, လါမ့ၤ 21 သီဖဲန့ၣ်န့ၣ်နီၤ, စးထီၣ်ဖဲန့ၣ်န့ၣ် ကချ့ၣ်ကီၢ်စဲၣ်နီၤ, မိၢ်မးဝ့ၢ်တၢ် လီၤဖဲန့ၣ်သ့ၣ်တဖၣ်နီၤ လၢဒူသဝီသ့ၣ်တဖၣ်န့ၣ်နီၤ ခီဖျိလၢပယီၤသုးဒၣ်ဝဲနီၤ ဒီးကချ့ၣ်တၢ်ထူၣ်ဖျဲးသုးမုၢ်ဒိၣ် KIA ဒၣ်ဝဲတၢ်ဒုးတၢ်ယၤသ့ၣ်တဖၣ်နီၤ စးထီၣ်က့ၤဝဲဒၣ်အသီတဘျီနီၤ. အဃိသတးန့ၣ် ပှၤကမျၢၢ်နီၤ ဂီၢ်မုၢ်ဂီၢ်ပၤလၢကချ့ၣ်ကီၢ်စဲၣ်န့ၣ်နီၤ ဘၣ်ပာ်တ့ၢ်ကွံာ်ဝဲဒၣ်အဟံၣ်အဃီတၢ်လီၢ်တၢ်ကျဲ ဒီးအဝဲသ့ၣ်ဘၣ်ဃ့ၢ်အိၣ်ကဒုဝဲဒၣ်ဆူတၢ်လီၢ်လၢအပူၤဖျဲးန့ၣ်လီၤနီၤ. လၢခံခဲအံၤန့ၣ်နီၤ ခီဖျိလၢတၢ်ဒုးတၢ်ယၤအဃိနီၤ လၢကချ့ၣ်ကီၢ်စဲၣ်မိၢ်မးဝ့ၢ်ခီၣ်ထံးနီၤ ဒူသဝီသ့ၣ်တဖၣ်နီၤ ဒူသဝီဃိးဖျၢၣ်ခဲ ဃၣ်ဃၣ် ဒီးပှၤကမျၢၢ်လၢအအိၣ်ဝဲဒၣ်လၢဒူသဝီဖဲန့ၣ်နီၤ 1500 ဃၣ်ဃၣ်ဒၣ်ဝဲန့ၣ်နီၤ အဝဲသ့ၣ်တဖၣ်ဘၣ်ပာ်တ့ၢ်ဝဲဒၣ်အဟံၣ်အဃီ ဒီးအဝဲသ့ၣ်တဖၣ်န့ၣ်နီၤ ဘၣ်ဃ့ၢ်အိၣ်ခူသူၣ်ဝဲဒၣ်န့ၣ်လီၤ. ဒီးခဲကနံၣ်အံၤစ့ၢ်ကီးလၢကရံၣ်နံၣ်ကီၢ်စဲၣ်အပူၤစ့ၢ်ကီးနီၤ ပယီၤသုးဒီးကရံၣ်နံၣ် ပှၤကမျၢၢ်တၢ်ဒီသဒၢ အသုးမုၢ်ဒၣ်ဝဲနီၤ တၢ်ဒုးတၢ်ယၤကဲထီၣ်နီၤ လၢဒံၣ်မီစိၣ် မြို့နယ် လါမ့ၤ 27 သီ 28 သီဖဲန့ၣ်နီၤ ခီဖျိလၢနီၤ ပယီၤသုးတပာ်တၢ်ခးအဃိန့ၣ်နီၤ ပှၤကမျၢၢ်န့ၣ်သံဝဲဒၣ်တဂၤနီၤ ဒီးပှၤလၢအအိၣ်ဝဲဒၣ်လၢခူပူၤဝ့ၢ်ပူၤန့ၣ်နီၤ 50,000 ဃၣ်ဃၣ်နီၤ ကမ့ၢ်ဝဲဒၣ်ပှၤအိၣ်လၢခူပူၤဝ့ၢ်ပူၤ 80 မျးကယၤန့ၣ်နီၤ အဝဲသ့ၣ်တဖၣ်န့ၣ် ဘၣ်ဃ့ၢ်အိၣ်ခူသူၣ်ဝဲဒၣ်လၢနီၤ အဝဲန့ၣ် ခိခိၣ်ပှၢ်လၢ်ကျါနီၤ ဒီးလၢကီၢ်ပယီၤကလံၤထံးတဖၣ်နီၤ လၢကညီကီၢ်စဲၣ်တဖၣ်စ့ၢ်ကီးနီၤ လၢအဝဲန့ၣ် KNU တၢ်ပၢအပူၤစ့ၢ်ကီးနီၤ ပယီၤသုးဒီး BGF သ့ၣ်တဖၣ်န့ၣ် အဝဲသ့ၣ်ဖီၣ်လိာ်စုနီၤ ဒီးဒုးဝဲဒၣ် KNU နီၤ အဃိသတးန့ၣ်နီၤ လၢ BGF ပယီၤသုးဒီး KNLA အဘၢၣ်စၢၤန့ၣ်နီၤ တၢ်ဒုးကဲထီၣ်စ့ၢ်ကီးဝဲဒၣ်ခဲအံၤခဲအံၤနီၤ ဒီးလၢလါမ့ၤ 22 သီနီၤ တုၤဝဲဒၣ်လၢ 25 သီန့ၣ်နီၤ တၢ်ဒုးကဲထီၣ်ဝဲဒၣ်တပယူာ်ဃီနီၤ လၢ KNLA ဒီးပယီၤသုးဒီးအဖီၣ်လိာ်သုး အထွံၣ်မီၣ်တဲ BGF သ့ၣ်တဖၣ်အဘၢၣ်စၢၤန့ၣ်လီၤနီၤ. ဒီးစးထီၣ်ဝဲဒၣ်လၢလါ February 1 သီတုၤလၢခဲခဲအံၤန့ၣ်နီၤ လၢကညီကီၢ်စဲၣ်တဖၣ်န့ၣ် ပှၤလၢအပာ်တ့ၢ်ဝဲဒၣ်ဟံၣ်အဃီဒီးဘၣ်ဃ့ၢ်မှံဟးဖျိးဝဲဒၣ်န့ၣ်နီၤ အိၣ်ဝဲဒၣ် 6,000 ဃၣ်ဃၣ်ညါနီၤ အဝဲန့ၣ် ကညီတၢ်ကရၢကရိလၢအမၤစၢၤဝဲဒၣ်တၢ်နီၤ လၢအမ့ၢ်ဒၣ် humanitarian assistance သ့ၣ်တဖၣ်ပာ်ဖျါထီၣ်ဝဲဒၣ် ဒီးလၢကီၢ်ပယီၤပူၤန့ၣ်နီၤ ပယီၤသုးသ့ၣ်တဖၣ်ပူထီၣ်လီထီၣ်တၢ်ဝံၤအလီၢ်ခံန့ၣ်နီၤ ခီဖျိလၢပှၤဘၣ်ကီဘၣ်ခဲသ့ၣ်တဖၣ်အါထီၣ်ဝဲဒၣ်ဂီၢ်မုၢ်ဂီၢ်ပၤအဃိန့ၣ်နီၤ ကရူၢ်ကရၢလၢအမၤစၢၤဝဲဒၣ်တၢ်လၢ humanitarian assistance သ့ၣ်တဖၣ်န့ၣ်နီၤ အဝဲသ့ၣ်တဲဒၣ်လၢပှၤကမျၢၢ်သ့ၣ်တဖၣ်လိၣ်ဘၣ်ဝဲဒၣ်နီၤ တၢ်အီၣ်တၢ်အီနီၤ လိၣ်ဘၣ်ဝဲဒၣ်ကသံၣ်ကသီ လိၣ်ဘၣ်ဝဲဒၣ်တၢ်လီၢ်တၢ်ကျဲလၢတၢ်ကအိၣ်ကဒုအဂီၢ်နီၤ ဒီးအဝဲန့ၣ် ဂ့ၢ်ဂီၢ်အူ တၢ်ကူစါယါဘျါနီၤ လိၣ်ဘၣ်ဝဲဒၣ်ထံနီၤ ဒီးလိၣ်ဘၣ်စ့ၢ်ကီးဝဲဒၣ်နီၤ တၢ်ပီးတၢ်လီလၢတၢ်မၤကဆှဲကဆှီသးမ့ၢ်နီၤ တစ်ကိုယ်ရေသန့်ရှင်းရေး တၢ်ပီးတၢ်လီဒ်သိး ချါသိဧါနီၤ တၢ်ထူမဲဧါနီၤ ဒ်န့ၣ်သ့ၣ်တဖၣ်နီၤ အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢနီၤ ကီၢ်ပယီၤပူၤတၢ်အိၣ်သးခဲအံၤ ဒီးပထံၣ်ဘၣ်ဝဲဒၣ်နီၤ လၢကီၢ်ပယီၤနီၤ လၢလာ်လၢထါနီၤ လၢမုၢ်ထီၣ်မုၢ်နုာ်ကလံၤစိးကလံၤထံးန့ၣ် ပှၤဘၣ်ကီဘၣ်ခဲအိၣ်ဝဲဒၣ်အါမးန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခဲအံၤ ဒီးပကလဲၤဝဲဒၣ်လၢတၢ်ကစီၣ်ဆူညါတခါလၢအမ့ၢ်ဝဲဒၣ် တၢ်လၢပယီၤသုးမုၢ်ဝဲအံၤန့ၣ်နီၤ အဝဲသ့ၣ်တဖၣ်မ့ၢ်အၢဝဲဒၣ်ထဲလဲၣ်ထဲလဲၣ်ဘၣ်ဆၣ်နီၤ အကျဲကတၢၢ်န့ၣ်နီၤ တဂ့ၤဝဲဒၣ်နီတဘျီဘၣ်နီၤ. အဃိန့ၣ်နီၤ ပှၤပာ်ထီၣ်ဝဲဒၣ်တၢ်အုၣ်ကီၤလၢ ပယီၤသုးခိၣ်သုးနၢ်လၢအပူၤကွံာ်သ့ၣ်တဖၣ် အတၢ်အိၣ်မူကတၢၢ်ဝဲဒၣ်ဒ်လဲၣ်နီၤ. အဃိန့ၣ် ယကဒုးသ့ၣ်ညါဝဲဒၣ်သုတၢ်ဂ့ၢ်တၢ်ကျိၤဝဲန့ၣ် အဃိန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတကတီၢ်န့ၣ်တက့ၢ်နီၤ. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ တဘၣ်သးပ့ၤနီၣ်ဟ့ၣ်ဂံၢ်ဘါယၤလၢ thumbs up တဂ့ၤနီၤ. သုမ့ၢ်ကွၢ်ဝဲဒၣ် Daily Karen News တၢ်ကစီၣ်ဝဲအံၤအဆိကတၢၢ်တဘျီန့ၣ်နီၤ subscribe စ့ၢ်ကီးလၢ channel ဖီလာ်နီၤ. ဒီးအဝဲန့ၣ်ကွဲးလီၤစ့ၢ်ကီးဒၣ်သု comment တဖၣ် အိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်ဆူညါတခါန့ၣ်တက့ၢ်နီၤ. တၢ်ဘျုးကိးဂၤဒဲး.